Hello ယပာ်လီၤ video ဖဲ ပှၤကပှ့ၤအီၣ် McDonald ဒ်လဲၣ်ဒ်လဲၣ်တခါန့ၣ် အဝဲဒၣ် ယသ့ၣ်ညါအဂ့ၢ်အကျိၤတစဲးတမှဲဒီး ယအဲၣ်ဒိးစဲန့ၢ်ပၠးဘၣ် ပှၤလၢအတသ့ၣ်ညါဘၣ်သ့ၣ်တဖၣ်န့ၣ်နီၤ. အဃိန့ၣ် မ့ၢ်တသ့ၣ်ညါဘၣ်သ့ၣ်တကျးန့ၣ်အီၤဒီး မ်နသုကကွၢ်ဘၣ်ယ video တခါအံၤတုၤလၢအကတၢၢ်နီၤ. ဘျီဒုန့ၣ် like န့ၢ်ယၤ subscribe န့ၢ်စၢၤယၤဆ့နီၤ. ဘၣ်မနုၤလဲၣ် ယမၤဒီးသီသီဒ်လီၤအဃိန့ၣ် ယသမူသကိးတအိၣ်အါဒံးဘၣ်. အဃိန့ၣ် တၢ်သံကွၢ်မ့ၢ်အိၣ်ဒီးနသံကွၢ်ဒီးန comment လီၤသ့လီၤနီၤ. တၢ်ဘျုးလီၤ. နဆီၣ်လီၤ McDonald လၢနကဟဲဖျါထီၣ်ဝဲတထၢအံၤ, ဖျါထီၣ်တၢ်တခါအံၤမ့ၢ်ဝံၤလီၤဒုန့ၣ် နကဘၣ် sign in လီၤ. ဆီၣ်လီၤနီၣ်တၢတခါန့ၣ် နမၤဒီးန Facebook န့ၣ် န Apple ID န့ၣ် ဒီးန email ယသူလၢယ email ဆီၣ်လီၤ email ဆီၣ်လီၤ email ဝံၤန့ၣ် continue with Google အဝဲကွဲးလီၤဝဲဒၣ်တၢ်တခါန့ၣ် ဆီၣ်လီၤ continue with Google လီၤ continue ဘျီဒုဆီၣ်လီၤဖဲန email တခါန့ၣ် နမံၤတခါန့ၣ် ဝံၤလီၤဒုန့ၣ်အန့ၣ်လံ ဒီးန့ၣ် နတၢ်အီၣ်ကျါဟဲဖျါထီၣ်ခဲလၢာ်လံ လၢနကအီၣ်ဒီးကန့ၢ်အဂီၢ် နကွၢ်ဆူၣ်ဝဲတၢ်အီၣ်တကျါအံၤ ဘျီဒီးနလဲၤလၢ menu ဟါန့ၣ် ယဖျါထီၣ်ဝဲဖဲဒီဒူၣ် ကွၢ်လၢနကဘိသးပှ့ၤအီၣ်တခါခါတၢ်တကျါ တုၤလီၤန့ၣ်န့ၣ်လီၤ ဆီၣ်လီၤန့ၣ် မ့ၢ်ယဲဒ်ယပှ့ၤအီၣ်ညီနုၢ်လၢ McChicken လီၤ. ပှ့ၤအီၣ်ညီနုၢ်ဖဲအိၣ်ဒီး $1, $2 ဒီး $3 တၢ်တခါန့ၣ် menu $1, $2, $3 menu တခါန့ၣ် ယပှ့ၤအီၣ်ညီနုၢ်တၢ်တခါန့ၣ်လီၤ ယဲဒၣ် အီၣ်ဘဲလီၤ. ကဲဝဲယဆီၣ်လီၤတၢ်တိၢ်န့ၣ်ဝံၤလီၤန့ၣ် အဝဲကဟဲဖျါ McChicken, double chicken တၢ်တခါန့ၣ် တုၤလီၤ McChicken တခါန့ၣ် လီၤဒုးယသးဟံးအီၤခံလိၣ်ဒီးယ add the plus တခါန့ၣ် တၢ်ပာ်ဖှိၣ်ခါန့ၣ် လီၤဒုးယ add ဝဲလၢ bag န့ၣ် add လၢ bag ဝံၤဒီး နကပှ့ၤအီၣ်ဂ့ၤတၢ်ထံတၢ်နိဧါ ဘျီဒီး smoothie ဧါ ယဖျါထီၣ်ခဲလၢာ်လၢ coffee သ့ၣ် ယအိၣ်ဝဲဒၣ်အမျိုးမျိုးန့ၣ် ကွၢ်လၢနကအီၣ်တမျိုးမျိုး နာ်က့မ့မ့ၢ်ယဲဒၣ်ဒီး ယစဲးအီၣ်ဝဲဒၣ်လၢ ice coffee မး မ့ၢ်စဲးအီၣ် ice coffee ဒီး ကွၢ်လၢနကစဲးတခါန့ၣ် နဆီၣ်လီၤတခါခါ ယစဲးအီၣ် ice coffee လီၤ ယဆီၣ်လီၤကဒါလၢ ice coffee တခါန့ၣ် အအိၣ် medium, large ဒီး small မး အပှ့ၤန့ၣ်အိၣ်ဖဲတၢ်ဖီခိၣ်ခဲလၢာ်လီၤ နမ့ၢ်တူၢ် ယဟံးအီၤလၢ large ဘျီဒီး ယ customize ခါန့ၣ် အကဲဝဲဒၣ် နကပၢလီၤအံသၣ်ဆၢထဲလဲၣ်ဘျီဒုန့ၣ် အဝဲဒၣ်ယံၤကဲထဲလဲၣ် နာ်က့သ့ၣ်န့ၣ် အဝဲဖျါထီၣ်မးအံၤ နကမၤ extra ယံၤကဲ ice ဧါ cream ဧါ ယမၤအါထီၣ်လၢတၢ်နုၢ်ထံတခါ မ့ၢ်လၢအံသၣ်ဆၢတခါန့ၣ် ယတမၤအါထီၣ်ဘၣ်. ဘၣ်ဃးခါန့ၣ် နမ့ၢ်မၤအါန့ၣ် နဘၣ်ဟ့ၣ်အါထီၣ်ဒီးစ့လၢအစဲးယမး. ဘၣ်ဃးခါန့ၣ် အတဃ့နၤဒီးအပှ့ၤဘၣ်. ယၤဒုးမ့မ့ၢ်လၢ cream ခါန့ၣ် အဝဲလၢဒီးအပှ့ၤမး နမ့ၢ်မၤအါထီၣ်န့ၣ် ဖျါဖဲဖဲန့ၣ် ပှ့ၤစဲးပှ့ၤစဲးပှ့ၤဒၢလီၤပှ့ၤဒၢလီၤတၢ်တခါန့ၣ်မး. နမ့ၢ်တမၤနီတမံၤလၢၤဘၣ်ဒီး နအဲၣ်က့ၤအီၤလၢ bag န့ၣ် နအဲၣ်အီၤလၢ bag မ့ၢ်ဝံၤလီၤဒုဒီး အဝဲ ဆဲးကွၢ်လၢအဝဲအ location မ့ၢ်လၢတၢ်လီၢ်မ့ၢ်ဒၢနၤ အိၣ်ဘူးဒီးနၤဖဲလဲၣ်တဖျၢၣ်ဖဲလဲၣ်တဖျၢၣ် McDonald ဝဲ ယကိးဝဲလၢ McDonald အံၤတၢ်လီၢ်န့ၣ် အဘူးဒီးနၤဖဲလဲၣ်တခါလဲၣ်န့ၣ် နဆဲးကွၢ်ဖျါခဲလၢာ်လီၤ. သုးထီၣ်တိၢ်န့ၣ်လီၤဒုးယၤ အိၣ်ပှဲၤမဲာ်ပှဲၤမါယံၤထဲလဲၣ်ဘူးထဲလဲၣ် ကၠီလီၤလၢနလဲၤမုာ်တဖျၢၣ်န့ၣ်ဝံၤလီၤ. မ့ၢ်လီၤဒုးဒီးနက့ၤကဒါက့ၤလၢ check out now ဟါန့ၣ် တၢ်ဘီဘီန့ၣ် နတူၢ်လီၤဖဲဖဲန့ၣ် က့ၤဆီလီၤဖဲန့ၣ် မ့ၢ်ဝံၤလီၤဒုးန့ၣ် ဝဲဖျါလီၤယဲန့ၣ် ဘျီဒုးန့ၣ် နထီၣ်လီၤဆၣ်စံကျါတိၢ်န့ၣ် ဘျီန့ၣ် အဟဲဖျါထီၣ်န့ၢ်နၤဒီးအပှ့ၤခဲလၢာ်လီၤမးအံၤ. ဘျီဒုးန့ၣ် ဆီလီၤဝဲဒၣ် choose payment နမ့ၢ်ကပှ့ၤအါထီၣ်န့ၣ် order more ဖဲအဝဲဝါတဘ့ၣ်န့ၣ် မ့မ့ၢ်လၢ ဘီန့ၣ် နကစ့က့ၤအပှ့ၤမး. မ့ၢ်တပၢလီၤဘၣ်နဘၣ်ခးဒံးဘၣ်ဟီဒုးန့ၣ် နဆီလီၤ choose payment မ့ၢ်ဝံၤန့ၣ်အဖျါလီၤအံၤ ဘျီဒုးန့ၣ် နဆီလီၤ pay with မနုၤလဲၣ်တၢ်တတီၢ်န့ၣ်ဝံၤန့ၣ် နကဘၣ်ဆီလီၤက့ၤဒီးနဘၣ်ခးနီၣ်ဂံၢ် new debit card credit card တၢ်တခါန့ၣ် နဆီလီၤကဒါအနီၣ်ဂံၢ် ဘျီဒုးဒီးအဒ့ အမုၢ်နံၤမုၢ်သီလၢအဒ့ကလၢာ် ဘျီဒုးန့ၣ်ဒီး security နီၣ်ဂံၢ်သၢဖျၢၣ် ပှၤမံၤအိၣ်လၢခးလိာ်တခါန့ၣ် မတၤတဂၤလဲၣ် ဘျီဒုးန့ၣ်ဒီးန zip code နဆီလီၤဝဲဒၣ်န zip code န့ၣ် မ့ၢ်လီၤန့ၣ် save ဆီလီၤက့ၤ တၢ်ဘီဘီတတိၢ်န့ၣ် ဘျီဒုးဒီးနက့ၤကဒါအံၤလၢ check out န့ၣ် က့ၤကဒါလၢ check out ဘျီဒုးဒီး နတၢ်မ့ၢ်ဝံၤလံဘျီဒုးဒီး နမၢလီၤဝဲဒၣ်လၢ place order န့ၣ် န place order မ့ၢ်ဝံၤန့ၣ် နလဲၤဟံးက့ၤလၢအခီၣ်ထံး နလဲၤဟံးက့ၤလၢအခီၣ်ထံး မ့ၢ်တုၤလီၤဒုးန့ၣ် နကလဲၤဟံးလၢတၢ်ကိးပူၤဧါ ဘျီဒုးလၢတၢ်ချၢဃံဧါ ယဲယလဲၤဟံးလၢယလဲၤဃီၤဒီးယကါဟါန့ၣ်မး အအိၣ်ဒီးနဘၣ်တဲတၢ်ဒီး လၢတၢ်ဒၢအိၣ်တဖျၢၣ်န့ၣ်မး ဘျီဒုး နဒုးနဲၣ်ပျါလီၤဒီးနနီၣ်ဂံၢ် လၢအဖျါလၢန phone ပူၤတခါန့ၣ်မး နတဲအီၤလၢန order လၢ phone ပူၤကကန့ၣ်မး ဘျီဒုးအဝဲ ကမၢဝဲဒၣ်နလဲၤအိၣ်ခိးက့ၤလၢတၢ်မဲာ်ညါ ဘၣ်မနုၤလဲၣ် မၢနလဲၤအိၣ်ခိးက့ၤလၢ window လၢ window 1 window 2 လၢအမဲာ်ညါတဘ့ၣ်ယါန့ၣ် ဘျီဒီး အဝဲဒၣ်နလဲၤတုၤလၢန့ၣ်ဘျီဒီး အဝဲနဟံးက့ၤနတၢ်အီၣ်န့ၣ် နတလိၣ်ဘၣ်တဲနကအီၣ်တၢ်တခါန့ၣ် တၢ်တခါန့ၣ်တၢ် နဘၣ်လိၣ်တဲတၢ်နီတမံၤလၢၤဘၣ် စ့သ့ၣ်နလိၣ်ဟ့ၣ်ဘၣ်ဘၣ်မနုၤလဲၣ် နဆီလီၤပာ်ဒီးနဘၣ်ခးသ့ၣ်ဝံၤလၢာ်လံမး အဃိန့ၣ်တၢ်ဘျုးနီၤ တၢ်ဘျုးကိးဂၤဒဲးလၢနသုကွၢ် ဘၣ်တၢ်တခါအံၤ.